နံၤလၢအဂ့ၤ, ဟါလၢအဂ့ၤနီၤ, ဒီပုၢ်ဒီဝဲၢ်ကိးဒံကိးဂၤဒဲး, အိၣ်လၢယကီၢ်ဂ့ၤ, အိၣ်လၢကီၢ်ချၢဂ့ၤနီၤ, အဝဲဒၣ်ဒၣ်နံၤညါဒ်ယဟဲက့ၤဒီးလံနီၤ, ကညီ short story ဟဲဒီးလံနီၤ, တဘျီဒ် ယကဟဲတဲဘၣ်ဃးန့ၢ်သုလၢ ဖံမုၣ်ကမဲဒီးအလံၤခွါဖိဖိၣ်ဃဲနီၤ, ဒီးတၢ်တဲတဖျၢၣ်ဒ် ကမၤသူၣ်မၤသးယဲလဲၣ်နီၤ, မုၢ်ဧါတမုၢ်ဧါဒ် ပကလဲၤဟံးဘါသကိးဖံမုၣ်ကမဲနီၤ, က့နီၤ ပှၤလၢကနၣ်ဘၣ်ယ short story နီၤ, ပှၤလၢတ subscribe ဒံးဘၣ်သ့ၣ်တဖၣ်နီၤ, မ်ကဝံသးစူၤ ကလဲၤဟ့ၣ်ဂံၢ်ဘါယၤ, ဒီးက subscribe ဘၣ်နီတဖျၢၣ်ဖိနီၤ, ဝံသးစူၤနီၤ ကိးဒံကိးဂၤဒဲး, အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢတၢ်တဲလီၤနီၤ. တၢ်တဲဝဲလၢပျၢၤတဘျီန့ၣ်နီၤ, သဝီဝဲဒၣ်တဖျၢၣ်, သဝီတဖျၢၣ်န့ၣ်ဒ် ဟံၣ်ဖိဃီဖိဒီး အိၣ်ဒီဒူၣ်ညါ, နာ်က့ဟံၣ်ခိၣ်ဒီး အိၣ်လီၤဖဲန့ၣ် အဖျၢၣ်နွံဖျၢၣ်ဃိးဖျၢၣ်နီၤ, အဖျၢၣ် 10 ထဲန့ၣ်လီၤနီၤ. အဝဲသဝီတဖျၢၣ်ဒီး အိၣ်ဒၣ်ပှၤမၤအီၣ်စံာ်ဖိကွါဖိ ပှၤမၤအီၣ်မ့ၣ်ကူဝဲၤကွာ်, ယသးဒီး ဖဲးအီၣ်ခုးဖဲးအီၣ်သံးမၤလၢစံာ်ဘျုးဘျီပူၤယဲန့ၣ်လီၤနီၤ. အဃိန့ၣ် လၢအကျါန့ၣ်အိၣ်ဒီးဖံမုၣ်ကမဲတဂၤနီၤ. ဖံမုၣ်ကမဲတဂၤန့ၣ်ဒီး တၢ်တဲဝဲလၢအအိၣ်ဒီး အဝဲဒၣ်အလံၤခွါတဂၤနီၤ, အလံၤခွါတဂၤဒီး တၢ်တဲဝဲလၢ အမိၢ်အပၢ်ဒီးအိၣ်ဖျဲၣ်ထီၣ်အဝံၤဒီး အမိၢ်န့ၣ်အတၢ်သံက့ၤ, ဒီးတယံာ်တမီၢ်ဘၣ်ဒီး အပၢ်ဒီးသံသဒၣ်က့ၤအီၤစ့ၢ်ကီးလီၤနီၤ. ဒီးအကၢ်န့ၣ် အိၣ်တ့ၢ်က့ၤတဂၤလီၤနီၤ, အိၣ်တ့ၢ်က့ၤတဂၤဝဲဒီး အိၣ်ဒီးအဖံန့ၣ်ဒီး အဖံန့ၣ်ကွၢ်လုၢ်ဒိၣ်ကတၢၢ်က့ၤအီၤ တနံၤဘၣ်တနံၤ တသီဘၣ်တသီနီၤ. ထဲန့ၣ်ဘျီန့ၣ်နီၤ အဖံန့ၣ်လဲၤဖံးလဲၤမၤတၢ်လၢခုးပူၤသံးပူၤန့ၣ် လဲၤဝဲဒၣ်တနံၤဘၣ်တနံၤ မၤအီၣ်ဝဲတယါန့ၣ် တသီဝံၤတသီနီၤ တဟါဝံၤတဟါနီၤ. ဒီးထဲန့ၣ်ဘျီန့ၣ်ဒီး အလံၤဖိန့ၣ် ဒိၣ်ထီၣ်ဘၣ်တစဲးဘၣ်တစဲးနီၤ, တနံၤန့ၣ်ဒိၣ်ထီၣ်တစဲးတစဲးတစဲးနီၤ. ထဲန့ၣ်ဘျီန့ၣ် လဲၤတၢ်က့ၤ လဲၤတၢ်သ့က့ၤတၢ်သ့ ဒီးတဲတၢ်သ့နီၤ, ဟးပိာ်အဖံခံဒုသ့လံနီၤ. ဖဲန့ၣ်နီၤ တနံၤတဘျီန့ၣ်ဒီး တဲဒၣ်အဖံန့ၣ် ဖံဖံဧၢ တဲဝဲ, နလဲၤလၢ နလဲၤဖံးတၢ်မၤတၢ်လၢခုးပူၤသံးပူၤန့ၣ်ဒီး သးအဲၣ်ဒိးလဲၤပျၢ်နခံတဂၤယဲ မ့ၢ်ကသ့ယဲဧါနီၤ. ဒီးအဖံန့ၣ်တဲအီၤန့ၣ် သ့မ့ၢ်ဒၣ်လံၤခွါ တဲဝဲ, လဲၤမ့ၢ်တဲဝဲ, အဝဲဒၣ်လဲၤ လဲၤဒီးကွၢ်လိကွၢ်ဒိးတၢ်လၢဖံမၤ ဒီးတၢ်လၢ နမၤသ့အလီၢ်န့ၣ် နမၤသ့လီၤ တဲဝဲဒၣ်, လဲၤ လဲၤကွၢ်ဒိးကွၢ်ဃါဖံဖံအတၢ်ဖံးတၢ်မၤအလီၢ်န့ၣ်ဒီး ထဲန့ၣ်ဘျီန့ၣ်ဒီး အဖံမုၣ်ကမဲဒီးအလံၤဖိန့ၣ် ပိာ်ဒီးဝဲဒၣ်အခံန့ၣ်ဒီး အဝဲဒၣ်လဲၤဝဲဒၣ်လၢအခုးပူၤသံးပူၤန့ၣ်လီၤနီၤ. ဒီးတၢ်တဲဝဲလၢအလဲၤပိာ်အဖံခံနာ်က့န့ၣ် အမၤတၢ်တသ့နီတမံၤ အနီၢ်ဆံးဒီးအိၣ်ဒၣ်ဟး ပိာ်အဖံခံလၢခုးကျါပူၤ ဟးယီၢ်သံဝဲတၢ်ဖိတၢ်လံၤဒီးအဖံန့ၣ် အ့စူၣ်အ့န့အီၤဖဲန့ၣ်, ဒီးဖံသးပှၢ်န့ၣ်ဒီး ဖံမုၣ်ကမဲန့ၣ် မၤဝဲဒ်န့ၣ်နီၤ, ယံာ်ထီၣ်ယံာ်ထီၣ်နီၤ, တၢ်တဲဝဲလၢ မၤဝဲဒ်န့ၣ် အနံၤအသီအနံၣ်အလါအါထီၣ်ဘျီဒီး တၢ်တဲဝဲလၢအလံၤခွါဖိန့ၣ် အဖိသၣ်ခွါ ဝါ ဖိသၣ်ခွါထီၣ်တယဲၢ်န့ၣ် ဖိသၣ်ခွါဒီးဘၣ်ဒုဘၣ်ဒဲန့ၣ် ပှၤဒိၣ်ပိာ်ခွါဒီး ဖးန့ၢ်တဂၤလီၤတဲဝဲ, ဒိၣ်ပိာ်ခွါဒီး အီၣ်မ့ၤအီထံဝံၤယမး ပှၤတဲဒၣ် သူၣ်က့သးပှၢ်တဲဝဲ အီၣ်မ့ၤအီထံဝံၤမး ဒိၣ်ဒၣ်ဒုးဖးဂ့ၤဖိညါဒီး ထဲန့ၣ်ဘျီန့ၣ်ဒီး ဖံမုၣ်ကမဲန့ၣ်ဒီး အိၣ်ဒီးလံၤခွါန့ၣ် အိၣ်ဝဲဒၣ်တနံၤဘၣ်တနံၤ မၤအီၣ်ခုးဖဲးအီၣ်သံးဝဲန့ၣ် တနံၣ်ဘၣ်တနံၣ် တသီဘၣ်တသီနီၤဒီး တၢ်တဲဝဲတဘျီန့ၣ်ဒီး အဖံန့ၣ်တဲဒၣ်လံၤခွါဖိန့ၣ်, ပှၤဖံလံၤဧၢ တဲဝဲ နအိၣ်ဒီးအိၣ် ကၢၣ်အိၣ်ကျူယါန့ၣ်တဂ့ၤမး နဖံတဲ, နကၠီၣ်ဒီးဃ့ၢ်တဘ့ၣ်ဒီး နလဲၤကျီန့ၢ်ဝဲတဒူဒီး နက့ၤထံထီၣ်ဘုတဖျၢၣ်မး, တၢ်လံၤတဲဝဲ, ဒီးနလဲၤဃုဒိးဒ့ၣ်ဖိညၣ်ဖိဒီး ပကအီၣ်ဘၣ်ကသူဟီၣ်ဘီၣ် လၢတၢ်ဖံးတၢ်ညၣ်မး, ဒီးနမ့ၢ်မၤယါန့ၣ်ဒီး ပအီၣ်ဘၣ် ကသူကဝံကဘဲဒီး တဲဝဲဒၣ် တဲဒၣ်လံၤန့ၣ် ဒီးအလံၤဒီးတဲဒၣ်အဖံန့ၣ် အၢ ဒၣ်ဖံ ယကလဲၤကျီဝဲတဘိထံၣ်ဧါဒီး အဖံ ပှၤ တၢ်တဲလၢ အလံၤခွါန့ၣ် တမ့ၢ်ပှၤလၢအကၢၣ်ဘၣ်တဲဒၣ် ပှၤ ပှၤန့ၣ် ဖးခုညါ, ခုဘံၣ်ခုမၤတပှၢ်တဲဝဲဒၣ်, ပှၤအဖံမၢအဝံၤဘျီဒီး အဝဲကၠီၣ်ထီၣ်ဒီးဃဲလဲၤထိးဖိတဘ့ၣ်ဘျီဒီး အဝဲဝံထီၣ်ဒီးထံၣ်ဖိတဖျၢၣ်ဒီး လဲၤဝဲလၢ တၢ်ခဲလၢာ်န့ၣ် တဲဝဲ လဲၤဝဲလၢဝၣ်ကျါန့ၣ် တဲဝဲ, လဲၤလၢဝၣ်ကျါန့ၣ် လဲၤလဲၤလဲၤတုၤဘျီဒီး အဝဲလဲၤထံၣ်ဒီး ဝၣ်တဒူၣ်န့ၣ်ဒီး ဝၣ်ပှၢ်တဘ့ၣ်န့ၣ် ဝၣ်ဝၣ်ဂ့ၤဘၣ်တဲဒၣ်, ဝၣ်န့ၣ်တဘိဒိၣ်ဒီးတဘိဒိၣ်ဒီးတဲဝဲ, ဘၣ်သးဝဲယလဲၤကွၢ်လၢအဂ့ၤဂ့ၤဖိတဘိန့ၣ် ကကျီဝဲဒီး တၢ်တဲဝဲလၢကကျီဝၣ်န့ၣ်ဒီး တဲဝဲဒၣ် အဝဲ မုၣ်ကီၤလံၢ်မုၣ်အိၣ်တဂၤက့ဒီး တၢ်နါမုၣ်တဒုန့ၣ် လဲၤဖျါထီၣ်သးဝဲတဲဒၣ်, ဟ့ၣ် တၢ်လံၤ အဝဲ ဖိသၣ်မိၢ်ခွါ နကမၤမတၤလဲၣ်ဝဲဒီး, အိၣ်ဒီးတဲဝဲ မုၢ်ဧၢ တဲဝဲ သးကကျီဝၣ်တဘိလီၤတဲဒၣ်, ဟ့ၣ် အဝဲတၢ်မ့ၢ်ပှၢ်ဝဲဒီးတဲဝဲ, ဟ့ၣ် နကျီဝၣ်ဖဲတန့ၢ်ဘၣ်တဲဒၣ်, တၢ်လၢဝၣ်ဝဲန့ၣ် သးပၢဃာ် သးကတီၤဃာ်ဝဲ, ပှၤလၢဟဲကျီတဂၤလၢ်လၢ်န့ၣ် သးကဘၣ်ဟံးန့ၢ်မူဒါ, သးကဘၣ်ဟ့ၣ်အီၤတၢ်သိၣ်လိ, တၢ်နၢ်ပၢၢ်, သးကဘၣ်သိၣ် သးကဘၣ်သီ မိၢ်မိၢ်နီၢ်နီၢ်လီၤတဲဝဲ, ပှၤကျီဝၣ်ဝဲတန့ၢ်နီတဂၤဘၣ်တဲဒၣ် ဖိၣ်ဃဲန့ၣ် အဝဲဟူးထီၣ်ဒီး အဝဲလဲၤဒီးလါသီတတီၤ, အဝဲလဲၤဟးဃုဝဲဝၣ်ဒီး ဃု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 , အဝဲထံၣ်ဝဲဝၣ်လၢန့ၣ်တဘ့ၣ်ဒီး ပှၢ်ဂ့ၤဘၣ်ဒီးတဲဒၣ်, ပှၤဝဲလဲၤဒီး လဲၤလဲၤတုၤဝဲဒီး အဝဲကကျီဝၣ်တဘိန့ၣ်ဒီး အဝဲကကျီဒီး တၢ်မ့ၢ်ပှၢ်တဘိန့ၣ်ဟဲထီၣ်ဒီး အကၢ်တဲဒီးဒ်သိးလၢလီၢ် အဝဲတဲဝဲလၢယၤန့ၣ် ဖိၣ်ဃဲန့ၣ် ဆိကမိၣ်ဒီးသး ဝၣ်ဒီး တၢ်လီၢ်တၢ်ကျဲန့ၣ် တမ့ၢ်အကၢ်တဲဝဲဒီး ဘၣ်မတၤလဲၣ် အဝဲဘၣ်ဟဲမၢ ဘၣ်ဟဲကျီဃာ်ဝဲယၤအံၤ, အဝဲတတဲဆၢတၢ်နီတမံၤဘၣ်ဒီး အဝဲတဲလၢသးလီၤဒီး ထဲန့ၣ်ဘျီန့ၣ် အကၢ်တကျီဝဲလၢၤဘၣ် အကၢ်လဲၤဒီးလၢအဃၣ်ဃၢၤတဘ့ၣ်ဒီး လဲၤလဲၤလဲၤကွၢ်ဃုဝၣ်ဒီး ဝၣ်ဒိၣ်န့ၣ်ဂ့ၤန့ၣ် တဘိဂ့ၤဒီး အဝဲလဲၤဃီၤဒီး အဝဲကကျီဒီး တၢ်မ့ၢ်ဃၢ်တဘိန့ၣ် ဟဲဒီးနၤ တၢ်မၤမုၣ်တဂၤန့ၣ် တဲဝဲ နဟဲကျီဝၣ်ထီၣ်လံဧါ, မတၤမုၣ်န့ၣ်ဟဲကျီထီၣ်ဖဲလဲၣ် တဲဝဲဒၣ် ဝၣ်ဝဲန့ၣ် သးတၢ်ဂၤဒီး ပှၤဟဲကျီတန့ၢ်နီတဂၤဘၣ်, ပှၤလၢဟဲကျီန့ၣ် သးကဘၣ်ဟ့ၣ်တၢ်သိၣ်လိ, သးကဘၣ်သိၣ်ဘၣ်သီ, သးဒိၣ်သးဘၣ်သိၣ်ဘၣ်သီန့ၣ် တဲဒၣ်ကတုၤလၢတၢ်သံတၢ်ဘှီလီၤတဲဝဲ, တကျီတန့ၢ်ဘၣ် က့ၤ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 , ပှၤဖိၣ်ဃဲန့ၣ်မၤတဘၣ်ဒီး ဖိၣ်ဃဲန့ၣ်ဟးက့ၤဝဲဒၣ်, ဃုဝၣ်ဒီတနံၤန့ၣ် ကျီဝၣ်ဒီးပှၤတအဲၣ်ဒီး ဃုဝဲဒၣ်ဘၣ်ဒီး အကျီဝဲပှၤတအဲၣ်ဘျီ အဝဲဟးက့ၤဝဲန့ၣ် ဟးက့ၤ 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 ကတုၤလၢအဟံၣ်န့ၣ်ဒီး အိၣ်ဒီးကျဲဖိတဘိဒီး အဝဲထံၣ်ဝဲလၢဝၣ်န့ၣ် မဲထီၣ်ဝဲဒၣ်သဲဘိ, ဝၣ်မဲထီၣ်ဝဲသဲဘိဘၣ်အဝဲတဲဘၣ်ပိာ် လဲၤကျီလၢ တၢ်လီၢ်ဃၣ်ဃုာ်ဒီး လၢတၢ်လီၢ်ယံၤဒီး ပှၤကျီတအဲၣ်ဒီး ဝၣ်အိၣ်ဖဲသဲဘိဒီး ယကဘၣ်ကျီဖဲလီၤ. အဝဲလဲၤဃီၤကၠီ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 , အဝဲကွၢ်ဝဲလၢအဂ့ၤတဘိဒီး အဝဲကျီဝဲထး လၢကျီတၢ်န့ၣ်တဲဒၣ် ဝၣ်တဘိဒီး ယူၤဒီးလီၤတၢ်ဖးဖီလၢမူခိၣ်န့ၣ်, အဝဲဖီၣ်ဒီးချုးန့ၣ်ဝဲဒၣ်, ဒီးဝၣ်ကျါယူၤသ့ဒၣ်ဟီလဲၣ်, အဝဲဆိကမိၣ်ဒီးလၢသးဝဲန့ၣ်ဒီး အတဘျီဒီး ပှၤ အဝဲမၤတဘၣ်ဒီး အဝဲထုးထီၣ်ဝဲတဘိထီၣ်ဒီး အဝဲဖီၣ်ဒီးတဘိ အဝဲကကျီဒီး အဝဲကျီတၢ်အံၤလီၤဒီး အတၢ်ယူၤလီၤလၢခိၣ်လၢ်န့ၣ်, ဝၣ်တကျါအံၤမ့ၢ်ဝၣ်သူဝၣ်ပူၤဟါဒီး တဲဝဲ ကျီတချုးဒီး လၢကျီဒီးယူၤထီၣ်လၢမူခိၣ်, လၢကျီဒီးယူၤလီၤလၢခိၣ်လၢ် ယၤလဲၣ်, အဝဲဆ့ၣ်နီၤဆိကမိၣ်တၢ်ဖဲန့ၣ်တထိၣ်ဝဲဒီး ယခိၣ်ဒိၣ်ဘီၣ်ထီၣ်လံ ယခိၣ်ဒိၣ်ဘီၣ်ထီၣ်လံ, ဘၣ်ဝဲကၢတံၢ်က့ၤဝဲဝၣ်တဘိန့ၣ် ဃဲးဃဲးန့ၣ်, ကၢတံၢ်က့ၤဝဲဒၣ်သ့ၣ်ထူၣ်ကပၤန့ၣ်ဒီး ဘျီဒီးသးဝဲယ့ကျီလံဒီး ဖိၣ်ဃဲဒီးကျီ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 ထီၣ်တဲဘျီ ယူၤဝဲတန့ၢ်လၢၤ, တၢ်ပှၤကၢတံၢ်ဃီဒီး အဝဲကျီတန့ၢ်, အဝဲယူၤတန့ၢ်ဘၣ်ဘျီဒီး အဝဲကျီတဲဘျီဒီး အဝဲလဲၤကျီတဲဝဲလၢအခိၣ်လဲဘျီဒီး ဟဲက့ၤယီၤဝဲလၢအဟံၣ်န့ၣ်, ဟဲက့ၤယီၤလၢအဟံၣ်တုၤဘျီဒီး အဖံထံၣ်လီၤဒီး ဒီးဒၣ်လံ, နလဲၤကျီဝၣ်ဒီး ဒီဒီနံၤဒီးဟဲက့ၤကၠီၣ်တဘိလီၤ. အဝဲတတဲဖံဒီး ဖံ န့ၢ်တဘိလီၤတဲဝဲ, န့ၢ်တဘိန့ၣ် အကဲလံတဲဝဲဒၣ်. ထဲန့ၣ်ဝံၤန့ၣ် အဝဲက့ၤလီၤဝဲ အဝဲဘျၣ်လီၤဝဲဆါန့ၣ်, ဘျၣ်ဝဲတဘ့ၣ်တဘ့ၣ်တဘ့ၣ်ဝံၤဒီး ထံၣ်ထီၣ်ဝဲလၢဘၢဖိတဖျၢၣ်ဒီး ထံၣ်ဝဲလၢဘၢတဖျၢၣ်ဘျီဒီး ဖဲန့ၣ်အဝဲထံၣ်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 ဝံၤဒီး ထံၣ်ဝဲဝံၤဝဲ အတၢ်တၢ်ခံးဒီးမုၢ်ဘၣ်လီၤန့ၣ် အဝဲသ့ၣ်အီၣ်မ့ၤအီၣ်ထံဒီဖိဒီး အဝဲဒီဖံလံၤခံဂၤဒီး အီၣ်ဝဲဝံၤဘျီဒီး တဲဝဲဒၣ် အီၣ်မ့ၤအီထံဝံၤဒီးမံဝဲန့ၣ် အခါဘၣ်လီၤဘၣ်မံဒီး အဝဲသ့ၣ်မံ မံ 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 မ့မ့ၢ်တဲလၢဖုၣ်န့ၣ်ဒီး တၢ်ကပီၤဝါထီၣ်က့ၤတသီဒီး ဖဲန့ၣ်ဒီး တၢ်ကပီၤဝါထီၣ်က့ၤဒီး အဝဲန့ၣ် အဖံအံၤဒီးလဲၤလၢခုးပူၤသံၣ်ပူၤန့ၣ် မ့မ့ၢ်လၢကစၢ်ဒီးကၠီၣ်ထီၣ်ဒီး ဘုတဖျၢၣ်န့ၣ်ဒီး အဝဲလဲၤဝဲလၢထံကျိပူၤန့ၣ် လဲၤလီၤလဲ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 ၤတုၤလၢထံကျိဒီး တဲဝဲလၢကဒီးလီၤဘုဒီး ပှၢ်မုၣ်ကီၤလံၢ်တဂၤလီၤလီၢ်န့ၣ်ဒီး တၢ်မ့ၢ်ပှၢ်တဘိလီၤလီၢ်န့ၣ် ဟဲဒီးတဲလီၤ ဘီညီ ဘီမိၢ်ခွါဖိ နကမၤမတၤလဲၣ်ဖဲအံၤ တၢ်လီၢ်ဝဲန့ၣ် တၢ်လၢထံကျိကျါအံၤန့ၣ် အကဲယတၢ်ဃါ ယပၢ အဘၣ်လၢတၢ်ပၢ ယပၢဃါ ပှၤဟဲမၤတသ့နီတဂၤဘၣ် ပှၤဟဲသူတန့ၢ်ဘၣ် အကဲယပၢဃါလီၤ နမၤတသ့ဘၣ် က့ၤက့ၤက့ၤ ဘျီန့ၣ်ဖိၣ်ဃဲန့ၣ်မၤတဘၣ်ဒီး ဖိၣ်ဃဲန့ၣ် လဲၤဝဲဒီးလၢထံကျိလၢသီတဘိဒီး လဲၤလဲၤလဲၤထံၣ်ဝဲထံကျိတဘိ ပှၢ်ဆံတ့ၢ်ထံကျိတဘိန့ၣ် ပှၢ် ဒိၣ်ဒိၣ်ဒိၣ်စဲးဝဲဒီး အဝဲလဲၤလီၤကဒီးလီၤဘုဒီး အဝဲတၢ်မုၣ်ပှၢ်တဘိန့ၣ် ဟဲဒီးတဲအီၤယါန့ၣ်ဒီး ဖိၣ်ဃဲ ဝၣ်ခိၣ်ဝၣ်နၢ်မၤဝဲတဘၣ် ထဲန့ၣ်ဘျီန့ၣ် အကၢ်လဲၤဒီးလၢယါတတီၤဒီး လဲၤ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  ထံၣ်ဒီးထံကျိတဘိဒီး ထံၣ်ထံကျိတဘိဘျီဒီး သးကလဲၤဒီးလီၤဘုဒီး တၢ်ဟဲတဲဒီးယါန့ၣ် ပှၢ်သးပှၢ်ကံဝၣ်ခိၣ်ဝၣ်နၢ် သးပှၢ်ကံဟဲက့ၤမဲာ် ဒီးဘုပှၤတအဲၣ်ဘျီ ဝဲဟဲက့ၤန့ၣ် ဟဲက့ၤ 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 ဟဲက့ၤလၢကျဲန့ၣ် တၢ်တဲဝဲ အထံၣ်ဝဲလၢချၢၣ်တထူၣ်န့ၣ် ပှၢ်ချၢၣ်တထူၣ်န့ၣ်ဒုး ထိၣ်အီၣ်အသၣ်ဖးယါန့ၣ် လီၤစူၣ်လီၤကစၢၢ်ဝဲဒၣ် ပှၢ်သးပှၢ်ကံမၤတဘၣ်ဒီး သးပှၢ်ကံ ဆိကမိၣ်ဒီးလၢသးဝဲန့ၣ် ပှၢ် လဲၤကျီ လဲၤဒီးဘုဒီး ပှၤတအဲၣ်ဘၣ် ကလဲၤဒီးလၢထံကျါဒီးပှၤတအဲၣ်ဘၣ် ပှၢ်ကဲကဲန့ၣ်ဘၣ်ပိာ် ယကလဲၤထီၣ်ဒီးလၢသ့ၣ်ခံဒံးဧါ အဝဲလဲၤထီၣ်ဝဲလၢချၢၣ်ခံန့ၣ် လဲၤထီၣ်လၢချၢၣ်ခံန့ၣ် ထီၣ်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 တုၤဘျီဒီး အဝဲဒီးလီၤဝဲဘုတဃဲး ဒီးလီၤဘုဝံၤဘျီဒီး တၢ်န့ၣ်တၢ်ခံးလီၤကယီကယီလီၤ အဝဲဟဲက့ၤ ဟဲက့ၤလၢဒံးဝဲဒီး ဟဲက့ၤတုၤဝဲအဖံတဲအီၤ ဖဲလဲၣ်တၢ်လံ နလဲၤဒီးဘုဝဲဒီတနံၤကျၢၤတန့ၢ်ညါဒီးမ့ၢ်ဧါ ဖံ ပလဲၤဒီးဘုဒီးပှၤတအဲၣ်ဒီးတဲဝဲဒၣ် သးက့ၤဝဲလၢကျဲ ထံၣ်လၢချၢၣ်တခိၣ်သးထီၣ်ဒီးဝဲလၢခံန့ၣ်မး ဒီးဖံန့ၣ်တတဲပိာ်တဲအါထီၣ်နီတမံၤဘၣ် ဘျီဒီးအိၣ်ဖဲန့ၣ် တၢ်ခံးလီၤဒီး အီၣ်မ့ၤအီထံဒီးမံဝဲက့ၤသ့ၣ်န့ၣ် မံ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  မုာ်လၢမုၢ်ဝါထီၣ်ဒီး တၢ်တဲဝဲလၢအလံၤခွါန့ၣ်ဒီး အလံၤခွါဒီးဟးထီၣ်ဂီၤဘၣ် လဲၤကွၢ်အဘုန့ၣ်တဲ လဲၤလၢ အဝဲသ့ၣ်တထူၣ်လၢအဝဲလဲၤဒီးဝဲန့ၣ် လဲၤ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  လဲၤတုၤဘျီဒီး အဝဲလဲၤထီၣ်ကွၢ်ဝဲ လဲၤထီၣ်ကွၢ်ဒီးအတဘၣ်ဘၣ်ဒီး အတဘၣ်ထိၣ်နီတဘ့ၣ်ဘၣ် အထံၣ်ဝဲလၢတၢ်ဒံၣ်တဖျၢၣ်ဒီး အထံၣ်ဝဲလၢထိၣ်ဒံၣ်တဖျၢၣ် ထံၣ်လၢထိၣ်ဒံၣ်တဖျၢၣ်ဝဲ အဝဲဟဲက့ၤကၠီၣ်န့ၣ် အဝဲဟဲက့ၤကၠီၣ် အကစၢ်ဟဲက့ၤဟဲက့ၤဟဲက့ၤတုၤလၢဟံၣ်ဘၣ် အဖံတဲဝဲ ဖဲလဲၣ်တၢ်လံၤ တၢ်ဘၣ်ဝဲမ့ၢ်ယါဒၣ် ဘၣ်ဘၣ်ဖံဧၢ တဲဝဲ အံၤမး ဘၣ်လၢထိၣ်ဒံၣ်တဖျၢၣ် အဖံတဲဝဲ ထိၣ်ဒံၣ်တဖျၢၣ်န့ၣ် ဘၣ်လံတဲဝဲဒၣ် ဖဲန့ၣ် အဖံန့ၣ် ဆိကမိၣ်လၢကဖီထိၣ်ဒံၣ်တဖျၢၣ်န့ၣ်ဒီး အဝဲပာ်ဃီဝဲလၢ အဝဲတကံၤခိၣ် ပှၤလၢယါဒီးတ့ဒီး အဝဲမ့ၣ်အူဖးကပူၤလီၢ်ဒီး အဝဲသ့ၣ်တ့ဝဲဒၣ်တကံၤခိၣ် ယသးတၢ်ဘၣ်ဒီး တၢ်ဖိတၢ်လံၤတစဲးဘှဲယါဒီးဘၣ် အဝဲပာ်ဒီးဝဲဃဲး ပာ်ဒီးဝဲဝံၤဘျီဒီး အဝဲ အီၣ်မ့ၤအီထံဒီးလံၤသဲးဝံၤဒီး အဝဲ သးပ့ၤနီၣ်အီၣ် သးပ့ၤနီၣ်ချီလၢအထိၣ်ဒံၣ်တဖျၢၣ်န့ၣ်ဒီး အထဲန့ၣ်ဘျီန့ၣ် အဝဲဟးထီၣ်ဒီးလံၤဖိခံဂၤဒီး လဲၤဝဲလၢခုးပူၤန့ၣ် လဲၤမၤလၢအဖံတၢ်မၤတၢ်ဒီတနံၤညါဒီး ဖဲန့ၣ်န့ၣ် တၢ်တဲဝဲဒၣ်လၢ ထိၣ်ဒံၣ်တဖျၢၣ်န့ၣ် တမ့ၢ်ထိၣ်ဒံၣ်မုၢ်ဆ့ၣ်မုၢ်ဂီၤဘၣ်တဲဝဲ, ထိၣ်ဒံၣ်တဖျၢၣ်န့ၣ် အိၣ်ဒီးကစူၤကစၢ်မုၢ်မုၢ်နီၢ်နီၢ်လီၤတဲဝဲဒၣ်, ထိၣ်ဒံၣ်တဖျၢၣ်န့ၣ် အကစၢ်န့ၣ်ဟးထီၣ်န့ၣ် ပှၤဒိၣ်ပိာ်မုၣ်န့ၣ်စ့တ့ၢ်လီၤဂာ်ဝဲ FS တ့ၢ်ဝဲတၢ်ပိာ်မုၣ်တဂၤအံၤဒီး ဖဲန့ၣ် အဝဲဒၣ် ဟးထီၣ်လၢထိၣ်ဒံၣ်အကုဝဲန့ၣ်ဘျီဒီး အဝဲ လဲၤ ဂဲၤထၢၣ်ဖံးတၢ်မၤတၢ် ဖံးတၢ်ဖံးန့ၣ်မၤန့ၢ်ဝဲဒၣ် ဖံသးပှၢ်တဘိန့ၣ် ဖံမုၣ်ကမဲတဂၤန့ၣ် အတၢ်ဖံးတၢ်မၤန့ၣ် လဲၤဒုးထံဖီမ့ၤမုၢ်လီၤန့ၣ် ထိၣ်ဆၣ်ထွံၣ်ဆၣ်ဝဲန့ၣ် မၤဝဲယါန့ၣ် တုၤအလုၢ်အပှ့ၤခဲလၢာ်ဘျီဒီး သးပှၢ်က့ၤက့ၤမံဝဲ က့ၤထီၣ်က့ၤက့ၤဝဲလၢအကုပူၤန့ၣ် က့ၤတုၤလၢအကုပူၤဘျီဒီး အိၣ်ဒီးမုၢ်ဟါလီၤဒီး ဖံမုၣ်ကမဲန့ၣ် ဟဲက့ၤလံဒီးလံၤခွါန့ၣ် ဟဲက့ၤတၢ်သူၣ်ဖှံသးညီဒီး ဟဲက့ၤတုၤဒီးတၢ်န့ၣ် ဘၣ်လၢယဲၢ်နၣ်ရံၣ်သၢဆံစီၤန့ၣ်ဒီး မ့ၢ်ဟါလီၤတစဲးတစဲး, ဘျီန့ၣ်ဒီး အဝဲထံၣ်ဝဲလၢတၢ်မ့ၣ်အူန့ၣ်ကဲန့ၢ်ဝဲဒၣ်, ဒီးအဝဲမ့ၢ်အိၣ်ထံဝဲန့ၣ် ဖီသးဝံၤလၢာ်လံ, ဒီးထွံၣ်သ့ၣ်မတၤသ့ၣ် ထိၣ်သ့ၣ်မတၤသ့ၣ် ထီသ့ၣ်မတၤသ့ၣ် အဆၣ်န့ၣ် လဲၤကွၢ်ဒီး အိၣ်တၢ်ဘှဲၣ်လီၤအီၣ်ဒီး ကနၤနၤ တဲဝဲဒၣ်, ထဲန့ၣ်ဘျီန့ၣ် ပှၢ်ဝဲခံဂၤန့ၣ် လီၤကမၢကမၣ်ဒီးတဲဝဲ, မတၤတဂၤလဲၣ်ဟဲ မၤအီၣ်မၤအီၣ်ဘၣ်စၢၤန့ၣ် ပတၢ်ဝဲလဲၣ်တၢ်လံၤဧၢ တဲဝဲ, အလံၤန့ၣ် တဲဝဲသ့ၣ်ညါဝဲလဲၣ်ဖံ ပလဲၤတၢ်ဒ်သိးသိးဒီး ထဲန့ၣ်ဘျီန့ၣ် ဒီး ပကလဲၤကးယါဝဲပှၤဒူဖိသဝီဖိဒ်ဧါ ထဲန့ၣ်အဝဲခံဂၤန့ၣ် လဲၤဝဲန့ၣ် လဲၤလၢသဝီပူၤန့ၣ်, လဲၤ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 တုၤလၢ ပှၤဟံၣ်ဒီး သံကွၢ်ဝဲ, ဝ့ၢ်ဒံ ဝ့ၢ်မုၢ်ဂၤဧၢ တဲဝဲ, ဝ့ၢ်တၢ်လံၤ, ပှၤတနီၤနီၤလၢအကွၢ်သ့ၣ်မုၢ်ဒီး အသ့ၣ်ကိးဆူဝဲန့ၣ် ကိးဆူဝဲဒီး တဲဝဲတၢ်လံၤမုၢ်, မ့ၢ်ဖံ နလဲၤဖီတ့ၢ်အီၤန့ၣ်ဖံအတၢ်တဘျီဘျီဒီးတနံၤညါအံၤ, ဒီးဖံဧၢ, ပကလဲၤဖီန့ၣ်ဒီးတၢ်ယါလဲၤလၢအံၤ, ဒီးပဒံၣ်ဒီးပဖိဒီးထိၣ်ကိးဒီးဆီကိးဒီး, ပဘၣ်လဲၤဖံးလဲၤမၤတၢ်မ့ၢ်လဲၤဖီန့ၣ်တမ့ၢ်တချုးဘၣ်ဖံဧၢ တဲဝဲ, ဒီးလဲၤမ့ၢ်တချုးဘၣ်ဒီးဝံၤလီၤ အဝဲတတဲဘိၣ်တဲဒၣ်ဒီးမံၤ, အဖံန့ၣ်လဲၤကဒီးလၢပှၤဟံၣ်ဃၣ်ဃုာ်ဒီးပှၤတဲအီၤန့ၣ်, ဒီးဘၣ်လၢပှၤကွၢ်သ့ၣ်တမုာ်ဘၣ်ဒီး ပှၤတဲဝဲ ဖံ, နဟံၣ်ဘၣ်အၢဘၣ်သီ မတၤတဂၤလၢကလဲၤမၤကဆှဲကဆှီ မတၤတဂၤလၢကလဲၤဖီန့ၢ်နတၢ်, ခံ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  သုဘၣ်အၢဘၣ်သီ, ဟဲတဲဒၣ်ဒီးပှၤတဂ့ၤ, ထဲန့ၣ်အဝဲသ့ၣ်ခံဂၤဒီး မၤဒၣ်ဘၣ်ဒီး ဟဲက့ၤဝဲန့ၣ်, ဟဲက့ၤလၢဟံၣ်န့ၣ် တၢ်တဲဝဲလၢမ့ၤလၢပှၤဖီဘၣ်စၢၤကျါန့ၣ် အဝဲသ့ၣ်ခံဂၤဒီးတအီၣ်ဘၣ်တဲဝဲ, ဘၣ်ယိၣ်လၢပှၤကဟဲဘုၣ်အီၤသ့ၣ်မး ထဲန့ၣ်ဘျီန့ၣ် အသ့ၣ်ဖီအီၣ်ဒံးအီၣ်ကဒီးဒီဖံဒံးခံဂၤန့ၣ်, ဖီအီၣ်ဒံးအီၣ်ဝံၤ အီၣ်မ့ၤအီထံဝံၤဘျီ, အသ့ၣ်တီၢ်လီၤဒီးမံ မံ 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 တုၤလၢမုၢ်ဆ့ၣ်ဝါထီၣ်ဒီး, အသ့ၣ်န့ၣ် ဟးထီၣ်ဒီးလဲၤကဒီးလၢခုးပူၤသံၣ်ပူၤန့ၣ်, ဒီးတၢ်ပိာ်မုၣ်န့ၣ် ဂဲၤဆၢထၢၣ်မၤအီၤန့ၣ်, အဝဲဖီဒံးအီၣ်မၤဝဲဒ်န့ၣ်, ပှၢ်တနံၤဘၣ်တနံၤ တသီဘၣ်တသီ ပှၢ်ထီၣ်ဘးလၢနွံဘျီန့ၣ်, ပှၢ် ဖံမုၣ်ကမဲဒီးတၢ်လီၤကမၢကမၣ်လံနီၤ, ထဲန့ၣ်ဘျီန့ၣ် တဲဒၣ်အလံၤဖိန့ၣ် ပှၢ်တၢ်လံၤဧၢ တၢ်အံၤကဲထီၣ်လၢၤဘၣ်ဒီး, တၢ်တခါအံၤန့ၣ် မ့ၢ်ပှၤဟဲမၤတၢ်တခါအံၤ ပတသ့ၣ်ညါကဆူးကဆၢဘၣ်ဒီး ဘၣ်မၤယဲလဲၣ်ဒီး, ဖံဒီးခိၣ်နၢ်ပၢ်ဒီးလံတတဲအလံၤခွါဘၣ် အဝဲလဲၤဝဲဒၣ်လၢသဝီဒီးလၢဖုတဂၤဒီးအိၣ်ဒီး ပှၢ်ဖုဂၤဒီး ပှၢ်မ့ၢ်ကၢ်ဒၣ်လဲၤဒၣ် ဒီးတီဘၣ်ဒီးဒွးဒၣ်လဲၤဒၣ်တီတံၢ်ဒီးဝဲဒၣ်ဖုဂၤဒီး, အဝဲလဲၤဒ် ဝ့ၢ်ဒံဧၢ, ဝ့ၢ်ဒံ, မတၤတဂၤလဲၣ်ဟဲကိးဒၣ်လၢဟါလီၤ ကကအံၤ, တၢ်ခံးတၢ်နၤအံၤ ပှၤကဘၣ်မံ ပှၤကဘၣ်ဂဲၤတသ့ၣ်ညါ တဲဝဲ, ဒံဧၢ ယၤလီၤယၤလီၤတဲဝဲ, ဖံမုၣ်မဲ ဖံမုၣ်မဲ, ဖံမုၣ်မဲ ဟဲထီၣ်ဟဲထီၣ်တဲဝဲ တၢ်လိၣ်တၢ်လဲၤအိၣ်မ့ၢ်မ့ၢ်ယါတဲဝဲ, အိၣ်ဝဲသၢတဲဝဲ တၢ်လံၤတဲဝဲလၢအံၤ, ဒံတဲဝဲ, တဲဝဲတၢ်လီၤတိၢ်လီၤဆီဘၣ်သးတမံၤယါတဲဝဲဒၣ်, တၢ်လီၤတိၢ်လီၤဆီယါလီၤ, တဲဝဲသးလဲၤဖံးလဲၤမၤတၢ်န့ၣ်ဒီး သးက့ၤဒီးတၢ်ဖီဒံးအီၣ်သး, ပှၤမၤဘၣ်ဒီးသးတၢ်အီၣ်တၢ်အီတမူးမူးနီၢ်နီၢ်ဒီး တဲဝဲဒၣ်, တၢ်ကဲအဝဲသ့ၣ် မၤအီၣ်တမူးဘၣ်တဲဝဲ, တၢ်ကဲ နကဲဒွးဆါဝဲဒီးပှၤတံၢ်မး, မ့ၢ်ပဒုးကဲထီၣ်သးလၢသးဟံၣ်သးဃီတခါလဲၣ်ဒီး, ဖါတံၢ်သးပှၢ်တဂၤဒီး ဒွးလီၤတၢ် ကယီ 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 ဒွးလီၤတၢ်တဆီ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 ဘျီ, တဲဝဲ, ဖံဧၢတဲဝဲဒၣ် နဟံၣ်ဒ် အိၣ်ဒီးထိၣ်ဒံၣ်တဖျၢၣ်ဘၣ်တဲဒၣ်, နဟဲက့ၤကၠီၣ်ထိၣ်ဒံၣ်တဖျၢၣ်မ့ၢ်ဧါ, တၢ်ဖံသးပှၢ်ဒီးဆိကမိၣ်ဆိကမိၣ်ဆိကမိၣ် မ့ၢ်ဒီး အဝဲယလံၤဖိဟဲက့ၤကၠီၣ်ဒီးထိၣ်ဒံၣ်တဖျၢၣ် ယဆိကမိၣ်ဒ်ကအီၣ်ယအီၣ်ချုးဒီးထံၣ်ဘၣ်ဒီး တဲဝဲဒၣ် ယသးပ့ၤနီၣ်သးမၤမၢ်, တဲဝဲထိၣ်ဒံၣ်တဖျၢၣ်ဝဲန့ၣ်လီၤ, တၢ်လၢအမၤစၢၤဒီးလၢဟံၣ်ပူၤဃီပူၤန့ၣ် ထိၣ်ဒံၣ်တဖျၢၣ်န့ၣ်လီၤ. ဒီးဖံသးပှၢ်ဒီး ဖံမုၣ်ကမဲဒီးတဲ အဝဲဒ်တဂၤဒီး ဒီးဘၣ်မၤက့ၤယၤဒီးတၢ်လံၤဝဲ, တဲဝဲဒၣ် နက့ၤန့ၣ် မ့ၢ်ဝဲဆ့ၣ်ထီၣ်န့ၣ်ဒီး နပူလီၤမ့ၢ်အိၣ်တပူ, ဒီးကဖးဝဲလီၤန့ၣ် တဲဝဲဒၣ် တလိၣ်တအိၣ်လၢဟံၣ်ဘၣ်, နထွါထီၣ်နလဲၤ, လဲၤအိၣ်ခူသူၣ်နသးလၢတၢ်လီၢ်ကတၢၢ်န့ၣ်ဒီး ဖဲန့ၣ်န့ၣ် တၢ်ပိာ်မုၣ်တဂၤဒီးကဟးထီၣ်လီၤ တဲဝဲဒၣ်. တၢ်ပိာ်မုၣ်န့ၣ် မ့ၢ်ဟးထီၣ်န့ၣ် နလဲၤပၢနုာ်ဂ့ၤအကုဒီးလၢပူၤန့ၣ်, အဝဲထဲန့ၣ်ဘျီဒီး အဝဲသ့ၣ် အဝဲဒၣ်န့ၣ် အိၣ်ကဒါဒီးသုလီၤ တဲဝဲဒၣ်. အိၣ်ကန့ၣ်ခါ, မ့ၢ်တၢ်ဘျုးဒီးတၢ်လံၤဒီး, မ့ၢ်မ့ၢ်တဲဝဲတၢ်ဘျုး, ဒီးဟ့ၣ်လီၤဝဲဒၣ်စုမုၢ်ခီၣ်လဲတစဲးတမှဲၤသ့ဒီး, ထဲန့ၣ်ဘျီန့ၣ် ဖံသးပှၢ်ဖံမုၣ်ကမဲန့ၣ် ဟဲက့ၤဝဲန့ၣ်, ဟဲက့ၤ ဟဲက့ၤ ဟဲက့ၤဒီး ဖဲဟံၣ်ဘျီဒီး အဝဲသ့ၣ်ခံဂၤဒီး နံၤအီၣ်ဖီအီၣ်တၢ်လံ, နံၤအီၣ်ဖီအီၣ်တၢ်ဝံၤဒီး အီၣ်သကိးအီၣ်သကိးဝံၤဒီး ဝၢ်လီၤလီၢ်လီၤမံခိၣ်ဒီးတီၢ်လီၤဒီး မံဝဲဒီဖုလံၤခံဂၤန့ၣ် မံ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  တုၤလၢမုၢ်ဝါထီၣ်ဒီး အဝဲသ့ၣ်ခံဂၤဒီး အလံၤအီၤဒုးတဲဒီးအဖံန့ၣ် ဖံတဲဝဲ တၢ်ကလဲၤအီၣ်လုၢ်ထံအီၣ်လုၢ်နိတစဲးတပှၢ်, ဒီးလဲၤလၢတၢ်လံၤတဲဝဲ, ဒီးအဖံန့ၣ်ဒီး ပူလီၤဒီးမ့ၣ်အူဒီးပူအကဖးလီၤဘျီဒီး အဖံန့ၣ် ထီၣ်ထီၣ်ဒီး ဟးအိၣ်ခူသူၣ်ဝဲဒီး လဲၤအိၣ်ခူသူၣ်ဖဲလဲၣ်ဖဲလဲၣ်ဒီး သ့ၣ်ညါဘၣ်. အန့ၣ်ဒီး ပှၤထဲန့ၣ်ဘျီဒီး တၢ်ဝဲမုၣ်တဂၤလၢအိၣ်လၢ ထိၣ်ဒံၣ်ပူၤဒီး ဆိကမိၣ်လၢပှၤဟးကၠီလံ, အဝဲဂဲၤဆၢထၢၣ်လံ, ဂဲၤဆၢထၢၣ်လၢမ့ၢ်ဆ့လီၤဒီး အိၣ်လၢမ့ၢ်ဆ့လီၤ. ဂဲၤဆၢထၢၣ်ဒီး တၢ်ခိတၢ်သွီတအိၣ်ဘၣ်တဲဝဲ, ဂဲၤဆၢထၢၣ်ဝံၤဒီး အဝဲဟးမၤတၢ်လံ လၢန့ၣ်ကဲးကဲး လၢကဲးကၠီ လၢန့ၣ်ကဲးကၠီ လၢကဲးကဲး, ဟးဖီတ့ၢ်အီၤ မ့ၢ်လဲၤဒုးထံဧါယၤန့ၣ်, ထဲန့ၣ်ဘျီန့ၣ်ဒီး ပှၤဖံမုၣ်ကမဲန့ၣ် လဲၤဟံးန့ၢ်ဝဲထိၣ်ဒံၣ်တဖျၢၣ်ဒီး အဝဲထုးန့ၢ်ဝဲလၢမ့ၣ်အူပူၤဒီးပျိး ထုးန့ၢ်ဝဲလၢမ့ၣ်အူပူၤဘျီဒီး ပှၤ လၢတၢ်ဝဲမုၣ်တဂၤဒီး အလူၤကူကိၢ်ဖးလံထဲန့ၣ်, အဝဲဒၣ်ဒိဃိဘျီ အဝဲဟဲက့ၤစံၣ်လံ ဟဲက့ၤစံၣ် ဟဲက့ၤစံၣ် ထံၣ်ဝဲလၢဖံမုၣ်ကမဲဒီး ကွဲၢ်လီၤ ထိၣ်ဒံၣ်တဖျၢၣ်ဒီး လၢမ့ၣ်အူပူၤဝဲဒီး အဝဲ ကွၢ်ဒီး မၤဒၣ်ဘၣ်လီၤ ထိၣ်အဒံၣ်တဖျၢၣ်န့ၣ်ဒီး တၢ်အူအီၣ်လံဒီး ထဲန့ၣ်အဝဲတဲဒီးဖံန့ၣ်ဒီး ဖံတဲဝဲ ဘၣ်မနုၤလဲၣ်ဒီး ကွဲၢ်လီၤကွဲၢ်သးအဘ့ၣ်လၢ မ့ၣ်အူပူၤန့ၣ်ဒီး တၢ်လံၤတအိၣ်ယဲအိၣ်တသ့ဘၣ်, အိၣ်ယဲသးပှၤ ယဲသးပှၤမးတဲဝဲ, ပအိၣ်ဒီးပကတဲသုတဲသကိးတၢ်ဒီး တဲဝဲ တဲတအိၣ်ယဲန့ၣ်ဒီး ဒ်မုၢ်သကိးတအိၣ်ဒီး တဲဝဲဒၣ်, အိၣ်ယဲသးဖဲဖံအိၣ်အံၤမး တဲဝဲ နထံၣ်ဧါ ဖံအိၣ်န့ၣ်, အိၣ်ပျီပျီဆှဲဆှဲလီၤ တဲဝဲဒၣ် တဲဝဲအိၣ်က့ၤဒီးဖံယဲယဲအံၤ, ဖံဧၢ အိၣ်သ့ဝဲလဲၣ် တဲဝဲ, ဒီးပဆ့ကူယၢ်ကူတအိၣ်ဒီး တဲဝဲဒၣ် မၤယဲလီၤအံၤ, အိၣ်သ့လီၤ အိၣ်သ့လီၤတၢ်လံၤ လဲၣ်လဲၣ် တဲဒၣ် ဖံအကူအသီဆ့ကူဆ့ကၤအိၣ်တဲဝဲ, ပှၤဟ့ၣ်လီၤဝဲ ဟ့ၣ်လီၤသီထီၣ်ဝဲဒၣ် တၢ်ဝဲမုၣ်တဂၤန့ၣ် ပှၤတၢ်ဝဲမုၣ်တဂၤဒီး ဒိၣ်တၢ်လီၤအဲၣ်လီၤကွံတဲဝဲ ပှၤစုမုၢ်တစူၢ်ခီၣ်တစဲး, မ့ၢ်ဆူၣ်တခွဲဘျ့ဘျီဒ်ဒီး ပှၤတိၢ်တၢ်ဒီးတလဲၤဒဲဖိ ပှၤတိၢ်တၢ်ဃဲဃဲဖိဂ့ၤဘၣ်ဒီး ပှၤကဲဘၣ်တၢ်ဂီၤတဘ့ၣ်ဒီး ခဲန့ၣ်ဘျီန့ၣ်ဒီး ပှၤဝဲဟ့ၣ်လီၤဝဲဒီး ဖံန့ၣ် တဲဝဲ အိၣ်ယဲသးသးအိၣ်အံၤဒီး သးမ့ၢ်အီၣ်ဘၣ်န့ၣ်ဒီးအီၣ်ဘၣ်လီၤဒီး သးမ့ၢ်မၤယဲန့ၣ်တမၤဘၣ်လီၤဒီး ခဲန့ၣ် တၢ်ဝဲမုၣ်ဒီးအိၣ်ဒီးအဖံဒီးအိၣ်တနံၤနံၤတသီသီ တနံၤနံၤတသီသီဘျီဒီး အဖံမုၣ်ကမဲန့ၣ်ဒီး အဝဲသ့ၣ်ညါလီၤသးလံ ကဘၣ်သံန့ၣ်ဒီး ထဲန့ၣ်ဘျီန့ၣ် ကိးဃီၤဝဲအလံၤခွါဒီး တၢ်ဝဲမုၣ်ခံဂၤန့ၣ်ဒီး အလံၤဖိခံဂၤသ့ၣ် မ့ၢ်တဲန့ၣ် ဒီးတဲဝဲဒၣ် ဒီပုၢ်ဒီဝဲၢ် sorry ဒီး ဖဲအဝဲတၢ်ဝဲမုၣ်တဂၤဒီး ဆ့ၣ်နီၤတဲသကိးတၢ်ဒီးအဖံဂၤန့ၣ်ဒီး အဖံအလံၤခွါန့ၣ် ဟဲက့ၤဒီး ဟဲက့ၤဝဲဆိကမိၣ်ဝဲမုၢ်တဂၤလီၤဒီး ဆ့ၣ်နီၤတဲဒၣ်တူတူတံၢ်တူတံၢ်တူဒီးအဖံန့ၣ် အဝဲဟဲက့ၤကကၠီကကၠီ အဝဲထံၣ်ဖုးဒ် အဝဲဖုးဒီးဆ့ဖုး အဝဲကွၢ်ဒီး တၢ်ဝဲမုၣ်တဂၤစဲတ့ၢ်လၢသးဝဲဒီး ဖံဂၤလဲၤဟံးဒီးတၢ်ဝဲမုၣ်တဂၤဖဲလဲၣ်ဒီး ဒိတၢ်ဂ့ၤတံၢ်ဝါသံယၤအံၤတဲဝဲဒၣ် ဘၣ်ဝဲဟဲက့ၤထီၣ်ဒီပုၢ်အမဲာ်ဆှးဒီး အိၣ်လၢကလီၢ်ဒ့ဒီး ဘၣ်အဖံန့ၣ်ထံၣ်လီၤဒီး ဒီးတၢ်လံၤဟဲက့ၤထီၣ်သ့ တဲဝဲ နမၤမနုၤလၢတၢ်ဖီလာ်လၢ ဒီးဖံဧၢ သးဟဲက့ၤတုၤခဲအံၤလီၤဒီး က့ၤထီၣ်ဝဲသ့တဲဝဲ အဝဲတဲဒီးအဖံလၢယၤန့ၣ် ဘျီန့ၣ် ထဲန့ၣ်ဘျီဒီး အဝဲ ဟီၣ်ဒီးအဝဲဟးက့ၤထီၣ်ဝဲ ဟဲက့ၤထီၣ်ဘျီဒီး အမဲာ်ဆှးယဲဒီးတၢ်ဝဲမုၣ်တဂၤန့ၣ်ဒီး ထဲန့ၣ်ဘျီန့ၣ်ဒီး အဖံန့ၣ် အသူၣ်ကံၢ်သးဘၣ်ဒီးဝဲသ့ၣ်ညါလၢကသံဒီး ဖဲန့ၣ်န့ၣ် အဝဲကိးဃီၤဝဲအလံၤခွါဖိခံဂၤန့ၣ်ဒီး အလံၤမုၣ်ဒီးအလံၤခွါန့ၣ် တၢ်တဲဝဲတၢ်လံၤဧၢ တဲဝဲ ခဲခဲဒီး ဖံဒီး ကလဲၤပူၤကွံာ်သုလီၤ. ဒီးသုခံဂၤန့ၣ် ဖံကက့ၤဒီးက့ၤဒီးသုစု အဲၣ်လိာ်ကွံလိာ်က့ၤသး ကဲထီၣ်က့ၤတသွံၣ်ဃီသညၣ်ဃီတဲဝဲ ခဲခဲဒီးဖံဒီး အိၣ်မူဒီးသုယဲၢ်ယဲၢ်တသ့ဘၣ်. အံၤ ဖံကက့ၤဒီးသုစု အဝဲက့ၤဒီးဝဲလံၤမုၣ်ဒီးလံၤခွါခံဂၤဒီးစုဘျီဒီး အသ့ၣ်ခံဂၤဒီး အကဲထီၣ်ဝဲဒီဘၣ်ဝၤန့ၣ် ထဲန့ၣ်ဘျီန့ၣ်ဒီး အဖံန့ၣ် တၢ်တဲဝဲလၢအဖံန့ၣ်သံသဒၣ်ဘၣ်ဒီး အိၣ်ဒီးယဲၢ်တမီၢ်ဘၣ်န့ၣ် တၢ်တဲလၢအဖံန့ၣ်သံဝံၤအလီၢ်ခံဒီး အသ့ၣ်ခံဂၤန့ၣ် အိၣ်က့ၤဝဲမုာ်မုာ်ခုၣ်ခုၣ်ဒီး ဒီးထီၣ်ဖိဒိလံၤဒီးကတၢၢ်ဝဲဒၣ်န့ၣ်လီၤ. ဒီး ကဲဒီး ဒီပုၢ်ဒီဝဲၢ်ဒီး ဘိတယုၢ်ဒီးကတၢၢ်ဝဲဒၣ်ဖဲန့ၣ်လီၤ. ဒီးဘိတယုၢ်ဒီး ဖုၣ်ဖးဖုၣ်ယါဒီး မ့ၢ်ဖုၣ်ဘၣ်ဒၣ် ဘၣ်ဆၣ်သနာ်က့ဒီး ကဒၣ်ဝဲလၢတၢ်သးစူၤဒီး ဒီပုၢ်ဒီဝဲၢ်ဒီး ဒီးတၢ်တဲဖိဒီးလၢဝဲဒၣ်ဖဲလီၤ. မ်သုကမၤဒ်အီၤကဲ ပူဒုၣ်ပူဒါ မ်ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်. ဒီးတၢ်ဘျုးလီၤ.